ဘၣ်ဒ် ယကအီၣ်ပျၢ်န့ၣ် သုမၤဟဲတၢ်ဒီး တၢ်ထံၣ်နီၤ. တၢ်ဖိတၢ်ဂၤ မၤအိၣ်မံၤ မၤအိၣ်မံၤ ခါ ခဲန့ၣ်နီၤ ပဟဲတုၤဝဲဒၣ်လၢထံမုၢ်ပျီလံ ပကအီၣ်သကိးတၢ်ဆံၣ် ဒီးဘီကယၤ သမူသကိးကျါတဟဲကၠိ အီၣ်တၢ်ဆံၣ်ဒီး ယတၢ်မၤသးဒီး ပတၢ်အီၣ်တၢ်ဆံၣ်ဒီး ဘ့ၣ်ကျါန့ၣ် က့ၤတၢ်ကအီၣ်လီၤဒီးပှၤလီၤ. ထီၣ်လၢယတၢ်မၤသးဝဲ န့ၣ် တၢ်တအိၣ်ဘၣ် ယဲနီၤလံပျဲကလ့ကလ့ ကံခီန့ၣ် တပာ်လီၤန့ၣ် ပာ်လီၤလၢနပာ်ဖျါဘၣ် နမၤတတ့ န့ၣ် ကလဲၤမဲာ်လံ တၢ်တအိၣ်ဘၣ်န့ၣ်နဟါ အဆံၣ်မဲာ်ဆဲးလဲၣ် အဆံၣ်ဘၣ်ဆၢ တအိၣ်လၢၤဘၣ် တၢ်နပာ်ပံၤမဲာ်ဘ့ၣ်စမိၣ်လီၤ ယဘၣ်ခိးလီၤလံလီၤလံ ဒီး တၢ်ဆၢနမဲာ်သးဘ့ၣ် နပဆဲးထီၣ်ပှဲၤလီၤနမဲာ်လိၤလီၤဘၣ်ဒီးမနုၤလဲၣ်န့ၣ် နတၢ်ဆၢ အီၣ်ဆၣ်နၤလီၤတက့ၢ် အတထံၣ်ဘၣ်လီၤ ထံၣ်ဆၢဘ့ၣ် အန့ၣ်ကိးညါယဟဲက့ၤဘူးဒီး ယသးမူသးဘူးဒီးနီၤ လၢယသးမူသးဘူးခါန့ၣ်ပှၤဒိၣ် အန့ၣ် တၢ်မၤပာ် တပာ်ဒီးဟီ တၢ်ပာ်ဘၣ်ယဲ ဝဲမူသး နကီး နကီးဘၣ် မၤက့ၤထဲန့ၣ်ဒ်တၢ်တကဲဒ် ယကတၢ်မၤစဲး တၢ်တံၢ်တၢ်တအါမ့မ့ၢ်တံၢ်တၢ် မ့ၢ်တလဲၤတံၢ်တၢ်တံၢ်ဒီးဘၣ် တဂၤဆၢ ဒီးယဲခါန့ၣ် သရၣ်ဝီရံအသကိးကျါယလီၤထံတၢ် ဘၣ်န့ၣ်ပှၤတၢ် နာ်က့ မ့ၢ်တလဲၤန့ၣ်ဒ်အဘၣ်တလဲၤထီၣ်ဒံး မ့ၢ်တလဲၤထီၣ်ဒံး တၢ်ဘှံးပသ့ၣ်တၢ်လီၤ ကွၢ်လၢယဲအဂ့ၤပသ့ၣ်နီၤ ဘၣ်တၢ်ဘိးပသ့ၣ် န့ၣ်န့ၣ် ပှၤကညီမဲာ်ဒီးတလၢလၢလၢနဂီၢ်, မဲာ်တလဲၤမဲာ်ဒီးတလၢလၢလၢနဂီၢ်, ပထံၣ်လၢတၢ်က အဝဲဒီးဟဲ ကွၢ်လၢအဆိတူၢ်, ကယီၤဘဲးဖိတဒု, ကယီၤပှၤမဲာ်တလဲၤဖိတဒု အမၤသ့ၣ်ညါဝဲ, နကီၢ်တံၢ်ဂၤကိးပူၤန့ၣ် တသ့ၣ်ညါဝဲဘၣ်, က့ၤစီၤ, ဘၣ်ယကဖီအီၤန့ၣ်နၤ, အဖးဘၣ် ပှၤလၢအတၢ်ဒုးကျၢၢ်စဲပှဲၤလၢအခ့ပူၤတဲလၢအတၢ်ဒၢး, မ့ၢ်တၢ်ဘျဲးဘၣ်အံၤန့ၣ်တကဲ, အမိၢ်ဒ်ဂၤဖိဖုတီလၢ် အအံၤပျဲၢ်တမၤတနုာ်ဒံးအလီၤတဲာ်တနုာ်လီၤက့လီၤ. ကမံလၢမဲာ်ညါတီန့ၣ်, လၢ တၢ်ဖဲခါညါတီအီၣ်တအီတအိၣ် ပဟါန့ၣ်မၤတၢ်စီၤနါမံ ယတၢ်ဘိးဝံသးစူၤ, ဟးတၢ်ခံအီၤ, ဘၣ်ဖၠါလၢဖဲန့ၣ်မး ပိာ်ခံ, တခွ့ဂီၤတၢ်တခါခါန့ၣ်မ့ၢ်ပာ်နီၤ, တခွ့ဘၣ်ဒိၣ်န့ၣ်ပှၤ, ဘၣ်ဒိၣ်န့ၣ်ဒီးနၤတၢ်တခွ့ဒၣ်ဘၣ်, ကွၢ်လဲၣ်လၢယကဒိၣ်နၤနၤဘၣ်ယတၢ်ဘိးဘိးအစီၤလီၤန့ၣ် တၢ်ထံၣ်ကစၢ်တဂၤလီၤ, ယမ့ၢ်တလဲၤဖိဃၣ်ဂ့ၤပသ့ၣ်နီၤ အဃိသတးကွၢ်လံ, အဃိသတးအမိၢ်ဒ်န့ၣ် ယဲကွၢ်လံ, ယဲလီၤလဲၣ်ဧၢ, အယဲၢ်ဟီၣ်တၢၣ်ဒီဖိဃၣ်ယဲၢ်အစၢ်ပသ့ၣ်ဧါ. အစံးပယၤ, စံးပယၤ, ဆိတူၢ် ယဲကွၢ်လံ, အန့ၣ် ကွၢ်လံ, ဒီးယဲ သုမ့ၢ်က့ၤကိးန့ၣ်လီၤတၢ် ပိာ်သုခံလံမးတလိၣ်သုကိး, ဟါ, ကျၢၤလီၤဘိခီန့ၣ်လီၤပိာ်လီၤ, မ့ၢ်ကမၤဘၣ်ပညါဒၢးဘူးမးတကဲဖဲဖဲ ယၤန့ၣ် မ့ၢ်ဘၣ်လီၤ, တဟဲဃုာ်ဒီး မ့ၢ်နၢ်ကူဘၣ်ပရှဲနၤ, နဒၣ်တၢ်ပိာ်တိစဲလဲၣ်, ယဲပိာ်မးဂ့ၤဘၣ်ပိာ်ပသ့ၣ်လွံၢ်ခီခီ, ယဘၣ်မတၤဆါအီၤဒီးတၢ်ဖဲလဲၣ်တၢ်အိၣ်ဒီးယသးဘုဘၣ်စိာ်လီၤနီၤ, ပိာ်ဖိတၢ်ပိာ်ဖိတၢ်, ဘၣ်တီၢ်ထီၣ်ပတဲလၢသ့ၣ်ခံဂၤကယၤဘၣ်နီၤ, တၢ်တဘိဘၣ်, နဟးထံၣ်ညီတၢ်အီၣ်ဘီဒု, အနတၢ်မနုၤတၢ်, ဘဲ, ဘဲပတံၢ်, ပျဲန့ၣ် ပျဲဟ့ၣ်တၢ်အိၣ်ဆါကွၢ်, ကိးအဲၣ်ဂၤ, မ့ၢ်ဒီး, ကိးလီၤ တၢ်အိၣ်ဆါနီၤ, ဘၣ်တီၢ်ဒံးထီၣ်ပျဲၢ်ထံထီၣ်ပတဲ ဃီအအိၣ်လၢဖဲလၢ်လၢအဂၤဃီတိၤ, ပတၢ်, အဆဲးဘၣ်ယၤ, ဘၣ်ယတၢ်ဆၢန့ၣ်, ဟဲပဘံၣ်နီၤ, ကဝံၤန့ၢ်ဝဲနီၤ, တၢ်ဒဲးတၢ်ပျဲၢ်နီၤ, အန့ၣ်ဖိနၤဒဲးန့ၣ်မ့ၢ်လဲၤဖးယံၤဒံးဧါ, မၤလဲၤဖးနၤရံၣ်ဧါ, ဟါ, မ့ၢ် အန့ၣ်မၤဒီးထူၣ်ဂၤဘၣ်မနုၤလဲၣ်, နီၢ်ဒီးထူၣ်ဂၤဘၣ်နီၤ, ခီဒိၣ်တၢ်, တၢ်ခီဆၣ်တၢ်, ဘၣ်တုၤလၢထီၣ်လၢခံနီၤ, ထဲအီၤလီၤလီၤ, ဘဲပတံၢ်နီၤ တၢ်ဘျုးအဖိနီၤ, တၢ်တၢ်, တၢ်က့ၤ တၢ်နမၤဒီးဒံဖိနၤဒီးဖးယံၤ, မ့ၢ်နၤရံၣ်လီၤ, လဲၤ, ဟးက့ၤတကဲ ဟးက့ၤတကီၢ်အံၤ နံၤကီၢ်န့ၣ် တၢ်ဟးတံၢ်သးနံၤ, တခီဒ့ခံခီမးမးလၢတၢ်, အခီဂၤ တခီဒ့ခံခီတမၤလၢတၢ်, နက့နမၤဖးမ့ၢ်ချ့ပှဲၤနၤရံၣ်လီၤ, တၢ်ငွေ, အလဲၤဒဲး, အလဲၤဒဲးဖျိခံ, အလဲၤမ့ၢ်တုၤမဲာ်ညါဘီဖျိခံနၤ, အံၤပတၢ်လဲၤပိာ်နၤဒဲးန့ၣ် ဖးအံၤကံဒံးဘၣ်န့ၣ်, တၢ်ကဘံၣ်ပတၢ်လီၤနီၤ. ပလဲၤမ့ၢ်တုၤမူခိၣ်မ့ၢ်တစူၤအီၤတဂ့ၤ. ဘၣ်ဘျီဘျီဒ်စါတဝဲ အကိၣ်ညါဒ်, နဝဲအမၤပတၢ်မဲာ်ပတၢ်လီၤဘျီ ဒီးတဂၤထံကျိခီထံကျိလဲလဲ ဒီးဒံဖိတဘံၣ်အမါဒၣ်ခီဘံ, အိ အဂၤရၢ်ဆိပာ်ဖံ, ဘၣ်က့ၤတၢ်ဖးအံၤဘၣ်ဆၣ်နာ်က့န့ၣ်, ပမၤဟဲထီၣ် ပမၤထီၣ်, ပသရၣ်မ့ၢ်အဝဲဃံဃူကတၢၢ်နီၤ, အဝဲန့ၣ် မ့ၢ်တီၢ်ဘၣ်.